ဟါလၢအဂ့ၤကိးဂၤဒဲးမ့ၢ်နီၤ, ဒီပုၢ်ဒီဝဲၢ်နၤလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အဝဲဒၣ်တဟါညါအံၤဒီး တၢ်ကစီၣ်ဒီး ခဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒီး အိၣ်ဒၣ်တၢ်ကစီၣ်တစဲးဖိလီၤမ့ၢ်နီၤ, တစဲးနမၢဖိလီၤ, တၢ်ကစီၣ်လၢအဖုၣ်လီၤမ့ၢ်နီၤ, အဝဲဒၣ် sorry, တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကတဲပၠးဒီပုၢ်ဒီဝဲၢ်ဒီး အိၣ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်သုးက့တၢ တၢ်ကစီၣ်တခါလၢတၢ်လဲၤတၢၤလီၤဝဲဒၣ်မ့ၣ်ပိၢ်လၢသုးမီၤစိရိၤ ပၢၤကီၢ်တၢ်လီၢ်ဒီး ဘၣ်ဒိဝဲခံဂၤတၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢတၢ်လၢကဲထီၣ်တ့ၢ်အသးလၢအဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်လၢသုးက့နီၣ်ဂံၢ်သၢတကပၤ, ဒီးတၢ်ဂ့ၢ်တၢ်ကျိၤလၢကဲထီၣ်အသးလၢအပူၤကွံာ်မဟါကလါ January 10 အသီတၢ်ဂ့ၢ်တၢ်ကျိၤတခါ, တၢ်ပိာ်ထွဲဘၣ်ဃးလၢကမျၢၢ်သ့ၣ်တဖၣ်လၢသုးမီၤစိရိၤတၢ်ခးလီၤကျိဖးဒိၣ် ဒီးကမျၢၢ်တၢ်အိၣ်တၢ်ဆိးအလီၢ် တၢ်ဂ့ၢ်တၢ်ကျိၤပာ်ဖျါထီၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တၢတခါအံၤန့ၣ် အဝဲမ့ၢ်ဝဲဒၣ်သးလွံၢ်တၢ် တၢ်ကွဲးတၢ်ကစီၣ်ပာ်ဖျါထီၣ်ဝဲဒၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် ဘၣ်ထွဲဘၣ်ဃးဝဲဒၣ်လၢသုးက့တၢတၢ်ဂ့ၢ်တၢ်ကျိၤ လၢပိာ်ထွဲထီၣ်အခံခဲကနံၣ်အံၤမ့ၢ်နီၤ. ဒီး တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကွဲးလီၤဝဲဒၣ်တနံၤညါအံၤဒ်အံၤမ့ၢ်နီၤ. အဝဲဒၣ်မ့ၢ်ဝဲလါ January 18 သီ 2023 အနံၣ် ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤနီၤ KNLA သုးက့နီၣ်ဂံၢ်တၢ တၢ်လီၢ်ဟီၣ်ကဝီၤသ့ၣ်တဖၣ်လၢအမ့ၢ်ဝဲ KNLA သုးက့နီၣ်ဂံၢ်တၢသုးရ့ၣ်ခံသုးပာ်ဖှိၣ်သ့ၣ်တဖၣ် ဖဲလါ January ထီၣ်ဝဲဒၣ် 18 သီ 2023 ဘံလ့အဝ့ၢ်ပူၤ တဲဝဲဒၣ်နီၤ ကိးဝဲဒၣ်လၢ စယၤစယးကဝီၤဒ့အပူၤမ့ၢ် ဘံလ့အဝ့ၢ်ပူၤလၢအမ့ၢ်ဝဲဒၣ် စယၤစယးနီၤ ကဝီၤဒ့အပူၤဖဲဖဲန့ၣ် မီၤစိရိၤပၢၤကီၢ်အရူ ဒီးသုးမီၤစိရိၤ ပှၤပၢဆှၢတၢ်ကရူၢ်အရူသ့ၣ်တဖၣ်ဒီး အဝဲသ့ၣ်ကီၢ်ဆၣ်အရူသ့ၣ်တဖၣ်လၢအအိၣ်ဖဲဖဲန့ၣ် သုးမီၤစိရိၤတကပၤမ့ၢ်နီၤ လၢအအိၣ်သူၣ်လီၤသးဖဲန့ၣ်သ့ၣ်တဖၣ်န့ၣ် ဒီးပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် တနံၤန့ၣ်ဖဲ အမ့ၢ်ဝဲဒၣ် အဝဲ 18 သီအနံၤမ့ၢ်နီၤ 2023 18 သီအနံၤလၢလါ January အံၤန့ၣ် ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ်အဆၢကတီၢ်ဖဲဖဲန့ၣ်အခါန့ၣ် ပသ့ၣ်ညါဘၣ်ဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်တၢ KNLA သုးပာ်ဖှိၣ်အပှၤသ့ၣ်တဖၣ် ဆါကွၢ်ဝဲဒၣ် drone မ့ၢ်နီၤ ဒီးဆါကွၢ်ဝဲဒၣ် drone ဒီး အဝဲသ့ၣ် အဝဲ လဲၤတၢၤလီၤဝဲဒၣ်မ့ၣ်ပိၢ်ဖဲသုးမီၤစိရိၤအပၢၤကီၢ်အရူဖဲန့ၣ်ဒီး မ့ၣ်ပိၢ်န့ၣ်လီၤတဲာ်ဝဲဒၣ်ဖဲန့ၣ် ပိၢ်ဖးဝဲခံဖျၢၣ်. ဘၣ်ဆၣ်သနာ်က့ မ့ၣ်ပိၢ်လၢအဝဲတဖျၢၣ်န့ၣ် လီၤတဲာ်ဝဲလိၤလိၤဆူ သုးမီၤစိရိၤသ့ၣ်တဖၣ်အတၢ်အိၣ်တၢ်ဆိးအလီၢ်ဖဲဘံလ့ဝ့ၢ်ပူၤ လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် အဝဲကိးဝဲဒၣ်လၢ ဘံလ့မြို့မ ရဲစခန်း ဖဲန့ၣ်မ့ၢ်နီၤ ဘံလ့မြို့မ ရဲစခန်း ဖဲဖဲန့ၣ် လီၤတဲာ်ဝဲဒၣ်ဖဲဖဲန့ၣ် ဒီးမ့မ့ၢ်လၢမ့ၣ်ပိၢ်ဝဲတဖျၢၣ်န့ၣ် လီၤတဲာ်ဝဲဒၣ်လၢအဝဲဒၣ်ပတဲလိၤ သုးကရၢၢ်အဝဲ ကရၢၢ်တၢ်သူၣ်ထီၣ် မီၤစိရိၤတၢ်သူၣ်ထီၣ်အရူအတ့ဘၣ်န့ၣ် အချၢတစဲးယဲန့ၣ်မ့ၢ်နီၤ. ဒီးမ့ၣ်ပိၢ်လၢလီၤတဲာ်ဝဲတဖျၢၣ်န့ၣ် ဘၣ်ဒိဝဲဒၣ်သုးမီၤစိရိၤအပၢၤကီၢ်န့ၣ် ဘၣ်ဒိဝဲဒၣ်ခံဂၤ, ဒီးမ့မ့ၢ်လၢမ့ၣ်ပိၢ်လၢအဝဲတဖျၢၣ်န့ၣ် လီၤတဲာ်ဝဲလၢကရၢၢ်ချၢ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးကမျၢၢ်သ့ၣ်တဖၣ်တအိၣ်ဘၣ်ဒီး တၢ်ဘၣ်ဒိဘၣ်ထံး သုးမီၤစိရိၤအပှၤသ့ၣ်တဖၣ်တအိၣ်ဘၣ်. သနာ်က့သုးမီၤစိရိၤအပှၤလၢအဘၣ်ဒိဝဲဒၣ်ခံဂၤအံၤန့ၣ် တၢ်သ့ၣ်ညါဝဲဒၣ်လၢ လူမှုကယ်ဆယ်ရေးအဖွဲ့ မ့ၢ်နီၤ ပှၤလၢအတီဆၢမၤစၢၤတၢ် ဒ်အမ့ၢ်ဝဲဒၣ် အံမံလၢအဖွဲ့ မ့ၢ်နီၤ ဆဲးဆံနံၣ်အဖွဲ့သ့ၣ်တဖၣ်န့ၣ် လဲၤဆှၢအဝဲသ့ၣ်ဆူ အဝဲဒၣ် အဝဲဘံလ့ဝ့ၢ်ပူၤ လၢကမျၢၢ်တၢ်ဆါဟံၣ်အဂ့ၢ်အကျိၤန့ၣ်လီၤ. ဒီး တၢ်ဂ့ၢ်တၢ်ကစီၣ်ဒုးမ့ၢ်တထဲလီၤမ့ၢ်နီၤ အဝဲလၢအဂ့ၢ်အကျိၤအဂၤဒီး အဝဲလၢဒ်သိးလၢပသ့ၣ်ညါဝဲလၢ ပသုးက့တၢ သုးရ့ၣ်ခံတပၤ သုးခိၣ်တဲဝဲဒၣ်တၢ်ဂ့ၢ်တၢ်ကျိၤကလုာ်ကလုာ် ဘၣ်ဆၣ်သနာ်က့န့ၣ် ယတတဲဖျါလၢၤဘၣ်မ့ၢ်နီၤ. တၢ်ဂ့ၢ်လၢယတတဲဖျါသ့ၣ်တဖၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါဝဲလီၤ. ဘၣ်မနုၤဃိလဲၣ်န့ၣ် တၢ်လၢပတကြၢးပာ်ဖျါမ့ၢ်နီၤ လၢသုးမီၤစိရိၤသ့ၣ်တဖၣ် သုတသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်လဲၤမၤကွၢ်ဝဲမ့ၣ်ပိၢ်မ့ၢ်နီၤ အဝဲသုတယာ်ကဘၣ်လီၤထဲန့ၣ်မ့ၢ်နီၤ. အဝဲန့ၣ်ဘၣ်ဒိဝဲဒၣ်ခံဂၤမ့ၢ်နီၤ. OK တၢ်ကစီၣ်လၢခံဂၤတခါမ့ၢ်နီၤ ဒီပုၢ်ဒီဝဲၢ်ပကလဲၤကဒီးမ့ၢ်နီၤ. တၢ်ကစီၣ်ခံဂၤတခါဒုန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ တၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်ဝဲဒၣ်လၢတၢ်ကစီၣ်ခံဂၤတခါန့ၣ် လၢအဝဲမ့ၢ်ဝဲဒၣ် KNU ဖဲးကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါ တၢ်ကဲထီၣ်သးန့ၣ်မ့ၢ်ဝဲဒၣ် လၢအဝဲအပူၤကွံာ် လါ January 15 သီ အပူၤကွံာ် 3 သီမဟါက 2023 ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤတၢ်ဟဲပာ်ဖျါထီၣ်က့ၤဝဲတနံၤညါအံၤ ဖဲလါ January 18 သီ 2023 အနံၤန့ၣ် အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲသုးက့ KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကဝီၤတကပၤနီၤ အဝဲဒၣ် ဖဲလါ January 15 သီ 2023 ဟါလီၤခီ 7 နၣ်ရံၣ် 15 မံးနံးအဆၢကတီၢ်ဖဲဖဲန့ၣ် သုးမီၤစိရိၤတဖၣ်လၢအိၣ်ဒီးအတၢ်တီၤလိၤလိၤ ဒီးရဲၣ်ကျဲၤဝဲလိၤလိၤ လၢတၢ်ကခးလီၤဝဲကျိဖးဒိၣ်ဆူသဝီပူၤသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်သူၣ်အသးဖဲချၢၣ်လွံၢ်ထူၣ်ကီၢ်ရ့ၣ်အပူၤအံၤန့ၣ် သုးမီၤစိရိၤလၢအအိၣ်ဆီလီၤအသးဖဲန့ၣ်တဖၣ်ဒၣ်နီၤ အဝဲအိၣ်ဝဲဒၣ်တၢ်လီၢ်န့ၣ် မ့ၢ်ဝဲဒၣ်လၢ အဝဲ KNLA သုးက့နီၣ်ဂံၢ်သၢ မူကီၢ်ဆၣ်အပူၤဖဲန့ၣ်မ့ၢ်နီၤ, မူကီၢ်ဆၣ်အပူၤလၢနီၢ်ကူသဝီအပူၤဖဲန့ၣ် သုးမီၤစိရိၤသ့ၣ်တဖၣ်န့ၣ်နီၤ, ဒီးအဝဲဖဲန့ၣ်တကရူၢ် လၢအဝဲသ့ၣ်အိၣ်ဖဲန့ၣ်တဖှဲး ဒီးသုးမီၤစိရိၤအဝဲတဒူၣ်အီၤဒုန့ၣ် အဝဲအိၣ်ဝဲဒၣ်လၢလၢၢ်ဒိၣ်ကီၢ်ဆၣ်အပူၤ, သုးမီၤစိရိၤတဖှဲးနီၤ ခံဖှဲးအံၤန့ၣ်နီၤ, အဝဲလၢၢ်ဒိၣ်ကီၢ်ဆၣ်အပူၤ လၢအဝဲဆီလီၤသးဖဲကိးဝဲဒၣ်လၢစ့ၣ်ကၠံဖဲန့ၣ်မ့ၢ်နီၤ, ကိးဝဲဒၣ်စ့ၣ်ကၠံတၢ်လီၢ်ဖဲန့ၣ်, အဝဲနီၢ်ကူတၢ်လီၢ်ဖဲန့ၣ် သုးမီၤစိရိၤခံဒူၣ်အံၤန့ၣ် တဲဝဲဒၣ် အဝဲသ့ၣ် ခးလီၤဝဲဒၣ်ကျိဖးဒိၣ်ဆူသဝီသ့ၣ်တဖၣ်လၢအမ့ၢ်ဝဲဒၣ် လၢၢ်ဒိၣ်ကီၢ်ဆၣ်အပူၤတကပၤမ့ၢ်နီၤ, ခးလီၤဝဲလၢလၢၢ်ဒိၣ်ကီၢ်ဆၣ်အပူၤ အဝဲ လၢအအိၣ်သူၣ်လီၤသးတဖၣ် သဝီလၢအအိၣ်သူၣ်လီၤသးတဖၣ်အလီၢ်အကျဲနီၤ, ကျိဖးဒိၣ်သ့ၣ်တဖၣ်လီၤတဲာ်ဝဲဒၣ်လၢသဝီသ့ၣ်တဖၣ်လၢအမ့ၢ်ဝဲဒၣ် ကိးဝဲဒၣ်လၢ မတၤကိနီၤ, မတၤကိသဝီကပၤန့ၣ် လီၤတဲာ်ဝဲဒၣ်ဖဲန့ၣ်ခံဖျၢၣ်, ဒီးအကိးဝဲဒၣ်လၢ ကျွဲချိုအ့နီၤ, ကျွဲချိုအ့ သဝီကပၤဖဲန့ၣ်ခံဖျၢၣ်မ့ၢ်နီၤ, ဒီး နယွဲၣ်ပ့ၤသဝီကပၤဖဲန့ၣ်ခံဖျၢၣ်, ခဲလၢာ်ခဲဆ့န့ၣ် ကျိဖးဒိၣ်န့ၣ် လီၤတဲာ်ဝဲဒၣ် ဃုဖျၢၣ်ဒီးပိၢ်ဖးဝဲဒၣ်ကိးဖျၢၣ်ဒဲးန့ၣ်လီၤ. အကျါန့ၣ် ကျိဖးဒိၣ်လၢလီၤတဲာ်ဝဲဒၣ်ခံဖျၢၣ်လၢအကျါလီၤတဲာ်ဝဲဒၣ်ဖဲ အဝဲဒၣ် နယွဲၣ်ပ့ၤသဝီဖဲန့ၣ်န့ၣ် ကျိဖးဒိၣ်ဝဲန့ၣ် လီၤတဲာ်ဘၣ်ဝဲဒၣ် အဝဲပကညီသဝီဖိတဂၤအဟံၣ်လၢအမ့ၢ်ဝဲဒၣ် ကိးဝဲဒၣ်နီၢ်ခ့မ့ၣ်နီၤ, နီၢ်ခ့မ့ၣ်အဟံၣ်န့ၣ် ဒီးအဟံၣ်န့ၣ်အူအီၣ်ကွံာ်ဝဲဒၣ်ခဲလၢာ်ခဲဆ့ဒီး တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်ဒီး သ့ၣ်မုၢ်သ့ၣ်တဖၣ်လၢပာ်ဃာ်ဝဲသ့ၣ်တဖၣ်အူအီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဖဲန့ၣ်န့ၣ်လီၤ. ဒီးဖဲန့ၣ်တနံၤဃီဖဲန့ၣ်စ့ၢ်ကီးလီၤမ့ၢ်နီၤ, ဖဲလၢလါ January 15 သီ 2023 နံၣ်ဖဲန့ၣ်စ့ၢ်ကီး အဝဲဒၣ် ဖဲမုၢ်ထူၣ် 10, sorry, ဖဲမုၢ်နၤယိၤ အဝဲဒၣ်ကဘၣ်ဝဲဒၣ် 11 နၣ်ရံၣ် မံးနံး 40 မ့ၢ်နီၤ, ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဝဲဒၣ်လၢ ဖဲမူကီၢ်ဆၣ်အပူၤ နီၢ်ကိသဝီအပူၤ သုးမီၤစိရိၤလၢအိၣ်ဆီလီၤသးဖဲန့ၣ်တဒူၣ်န့ၣ် ခးဃီၤဝဲဒၣ်ကျိဖးဒိၣ်ဆူ တဲဝဲဒၣ် အဝဲလၢၢ်ဒိၣ်ကီၢ်ဆၣ်အပူၤန့ၣ်သၢဖျၢၣ်, ဒီးကျိဖးဒိၣ်သၢဖျၢၣ်န့ၣ် လီၤတဲာ်ဝဲဒၣ်ဆူလၢၢ်ဒိၣ်ကီၢ်ဆၣ်အပူၤ မီတီကိသဝီကပၤတဖျၢၣ်, ဒီးလီၤတဲာ်ဝဲဒၣ်လၢ အဝဲဒၣ် ကၠူၣ်ကိဒီး နယွဲၣ်ပ့ၤသဝီဖဲန့ၣ် ခံဖျၢၣ်တဲဝဲဒၣ်, ဒီးတဲဝဲဒၣ် မ့မ့ၢ်လၢကျိဖးဒိၣ်အတၢ်လီၤတဲာ်ခဲတခါန့ၣ် ပိၢ်ဖးဝဲဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အီၤဒ်န့ၣ် တၢ်တသ့ၣ်ညါလီၤတံၢ်ဒီးတၢ်ပာ်ဂၢၢ်ပာ်ကျၢၤဝဲဒၣ်ဒံးဘၣ်န့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တဟါညါဒုး တၢ်ကစီၣ်ဒုးကမ့ၢ်ဒၣ်ထဲလီၤမ့ၢ်နီၤ, ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢအဂၤန့ၣ် အအိၣ်ဒီဒူၣ်ဒံး ဘံဘူကးသၢသးခဲမ့ၢ်နီၤ, ဒီးအဝဲဒၣ် တၢ်ဂ့ၢ်ဒုးဟဲထီၣ်လၢကဲးကဲးလၢကဲးကဲးမ့ၢ်နီၤ, ခီပညီန့ၣ် ခဲခဲအံၤန့ၣ် တၢ်ကစီၣ်န့ၣ်အီၤဒ်န့ၣ် အဝဲ ပမ့ၢ်က့ၤကွၢ်လၢပယီၤတၢ်ကစီၣ်တနီၤနီၤဒီး သ့ၣ်ကွဲးဝဲလၢ အဝဲ PDF ထီၣ်ခးအံၤလီၤ. တၢ်တနီၤနီၤဒ်န့ၣ် အဝဲဒၣ် လၢပကတဲယၤလဲၣ် အဝဲကိးလၢ အဝဲသ့ၣ်ကွဲးဝဲလၢ ခီဖျိလၢ တၢ်ဒုးသကိးတၢ်မ့ၢ်နီၤ, PDF ဒီးဒုးယ့ၤ, NUG ပှၤဒီးဒုးယ့ၤ, ဒီး KNLA ဒီးဒုးယ့ၤ, ဒီးကရၢအဂၤလၢအဂၤသ့ၣ်တဖၣ်ဒီးဒုးယ့ၤ, အဃိသတးန့ၣ်အီၤဒုဒီး အဝဲသ့ၣ် ပတဲဒိတဂၤလၢအပှၤတၢ်ကစီၣ်န့ၣ် အသ့ၣ်ကွဲးလီၤဝဲလၢအသ့ၣ်တၢ်ကရၢကရိအမံၤလီၤမ့ၢ်နီၤ, ခီပညီန့ၣ် မ့မ့ၢ်လၢ အဝဲမ့ၢ်ပၣ်ဃုာ်ဒီး KNLA အပှၤသ့ၣ်သနာ်က့န့ၣ် ကွဲးကထၢဝဲဒၣ်ဒီး အဝဲဒၣ်ပတဲဒိမ့ၢ် PDF အသုးရ့ၣ်ထဲန့ၣ်ထဲန့ၣ် ပၣ်ဃုာ်ဒ်န့ၣ်မ့ၢ်နီၤ, သနာ်က့တၢ်ကစီၣ်သ့ၣ်တဖၣ်န့ၣ် အဝဲဟဲထီၣ်တၢခံသၢဒ်န့ၣ် တဘျီတခီၣ်န့ၣ် ယတပာ်လီၤတဘျီဃီဘၣ်, ဒီးပကကွၢ်စးလၢ page တနီၤနီၤ အတၢ်ကွဲးခဲလၢာ် အဝဲပာ်ဖျါထီၣ်ဝဲတဘျီဘျီမးဒီး အဝဲပကသ့ၣ်ညါထွဲလၢသုးလၢအပၣ်ဃုာ်ဒ်လဲၣ်ဒ်လဲၣ်, ခဲကဲန့ၣ် တၢ်ကစီၣ်ဃုာ်ထီၣ်ဒီးအဝဲ ဟးထီၣ်တခါမ့ၢ်နီၤ, ဖဲလၢယ့အတၢ်ပၢ ယ့တၢ်ပၢ ပသ့ၣ်ညါဘၣ်ဒၣ်လၢတလၢၤကီၢ်စဲၣ်အပူၤဖဲန့ၣ်အီၤဒုဒီး အဝဲတၢ်လဲၤခးဝဲသုးမီၤစိရိၤအပကီၢ်တၢ်လီၢ်တတီၤ, သနာ်က့န့ၣ်အီၤဒုန့ၣ် ကွဲးဝဲဒၣ်လၢ PDF န့ၣ် အဝဲပူၤပီၣ်တၢ်အဖွဲ့မ့ၢ်နီၤ, သနာ်က့န့ၣ် ယဆိကမိၣ်န့ၣ် အဝဲသ့ၣ်န့ၣ်ဂုာ်မံၤသ့ၣ်စ့ၢ်ကီးလီၤ, သနာ်က့ဒီးပဘၣ်ကွၢ်လီၤတံၢ်က့ၤ တၢ်ခဲလၢာ်တၢ်လီၢ်သ့ၣ်တဖၣ်န့ၣ် ဒ်ယဆိကမိၣ်န့ၣ် ကဘၣ်ပာ်ဒီး KNLA, KNLA မ့ၢ်တမၤန့ၢ်အဝဲသ့ၣ်ဘၣ် ဒီးအဝဲသ့ၣ်ကဟူးဂဲၤထဲသ့ၣ်ဂံၢ်ဘါန့ၣ် တမ့ၢ်တၢ်ညီဘၣ်တဒူၣ်န့ၣ်, အဃိသတးဒီးတၢ်ကစီၣ်လၢမ့ၢ်ဖျါထီၣ်လီၤတံၢ်လီၤဆဲး မ့ၢ်အိၣ်သးလၢ ဂ့ၢ်ကျိၤမးန့ၣ် ကတဲပၠးဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိသတးန့ၣ် တၢ်ကစီၣ်ဒီးဟဲထီၣ်ဒီဒူၣ်လီၤ, ဟဲထီၣ်သနာ်က့လၢ page န့ၣ် တဘျီတခီၣ်န့ၣ် အမ့ၢ်အိၣ်လီၤတံၢ် ဒိၣ်ကွဲးပိၢ်ထီၣ်ဝဲကွဲးလီၤစးအိၣ်အဃိန့ၣ် ပဘၣ်ဃိထံမ့ၢ်နီၤ, ဒီးမ့မ့ၢ်လၢပကညီဟီၣ်ကဝီၤတၢ်အိၣ်သးသ့ၣ်တဖၣ်ဒီး ယဆိကမိၣ်တၢ်ဝံမ့ၢ်လၢအလီၤတံၢ်လီၤဆဲးလီၤမ့ၢ်နီၤ, ထဲလၢပတဲထဲမးန့ၣ် တလၢထီၣ်ပှဲၤထီၣ်ဒံးဘၣ်, အဝဲ အါန့ၢ်န့ၣ်န့ၣ်အိၣ်ဒံးမ့ၢ်နီၤ, ပသ့ၣ်ညါလီၤမ့ၢ်နီၤ, တၢ်ဒုးတၢ်ယၤဆၢကတီၢ်ခဲအံၤန့ၣ်မ့ၢ်နီၤ, အဃိသတးဒီး တၢ်ဂ့ၢ်တၢ်ကျိၤလၢအလီၤသူၣ်လီၤဆီ မ့ၢ်အိၣ်လၢခံမးဒီးကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အိၣ်ခ့န့ၣ် တနၤညါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မုၢ်ဂီၤန့ၣ်ဟါနၤလၢအဂ့ၤ လၢတၢ်လီၢ်ကိးတီၤဒဲးမ့ၢ်နီၤ, ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢကသုန့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ.